လၢပတၢ်အိၣ်မူပူၤ တၢ်သူၣ်ထီၣ်သးထီၣ်မ့ၢ်အိၣ်ဝဲဖဲအံၤန့ၣ် အမ့ၢ်တၢ်တခါလၢက control ဃာ်ပတၢ်အိၣ်မူန့ၣ်လီၤ. တၢ်သူၣ်ထီၣ်သးထီၣ်မ့ၢ်အိၣ်န့ၣ် ပတၢ်သူၣ်ထီၣ်သးထီၣ်လၢပသးတဖျၢၣ်န့ၣ်လီၤ က control ဃာ်ဝဲဒၣ် ပနီၢ်ကစၢ်ဒီတဂၤညါန့ၣ်လီၤ. ဒီပုၢ်ဝဲၢ်တနံၤညါအံၤလၢယဂဲၤထၢၣ်လၢဂီၤခီအံၤ, ဒီးယကွၢ်လၢတၢ်ဆၢကတီၢ်ခဲအံၤန့ၣ် တၢ်ချံးထီၣ်လံ, တၢ်ဂိၢ်ထီၣ်လံ. အဃိန့ၣ်န့ၣ် မ့ၢ်တၢ်ဆၢကတီၢ်လၢအဂ့ၤကတၢၢ် လၢပဝဲနၤယၤ ပဂီၢ်ဒ်လဲၣ်ဂ့ၤ. တုၤတၢ်ချံးဘျီန့ၣ် ပသးတပီကိၢ်လၢၤဘၣ်. တုၤတၢ်ချံးဘျီန့ၣ် ပသးတပီချ့လၢၤဘၣ်. ဒ်န့ၣ်အသိးစ့ၢ်ကီးလီၤ. ခဲကတၢၢ်လါမ့ၢ်လါ December နတဆၢမုၢ်လၢ်အီၤလၢလါ December န့ၣ် နကအိၣ်ပှဲၤတၢ်သူၣ်ခုသးခု. နတဆၢမုၢ်လၢ်အီၤလၢလါ December န့ၣ် နကပှဲၤထဲတၢ်ဂံၢ်တၢ်ဘါ ပှဲၤထဲတၢ်သူၣ်ခုသးခုလၢနသးဒီတဖျၢၣ်ညါ. ပဆၢမုၢ်လၢ်, ပဆၢမုၢ်လၢ်လၢပကသူၣ်ခုသးခု. ဒ်န့ၣ်အသိးတနံၤညါန့ၣ် လံာ်စီဆှံ လၢပကဟ့ၣ်ဂံၢ်ဟ့ၣ်ဘါလိာ်သး ခီဖျိလၢ ပဝဲနၤယၤန့ၣ် တလါညါအံၤ လါ November အံၤန့ၣ် ပကပျၢ်က့ၤပှၤဂၤတၢ်ကမၣ်န့ၣ်လီၤ. လံာ်စီဆှံကလီးစဲး, ကလီးစဲးအဆၢဒိၣ် 3 အဆၢဖိ 13, 14 တဲပှၤန့ၣ်လီၤ. ဝံသးစူၤလိာ်သုသး, ဒီးပှၤအတၢ်ကမၣ်မ့ၢ်အိၣ်ဒီး ပျၢ်လိာ်သုသးတက့ၢ်. ဒ်ခရံာ်ပျၢ်သုတၢ်အသိးန့ၣ် မၤသုဝဲဒ်န့ၣ်အသိးစ့ၢ်ကီးတက့ၢ်. ပဒီပုၢ်ဝဲၢ်လၢခရံာ်ဖိကိးဂၤဒဲး, တၢ်လၢပတၢ်သူၣ်ထီၣ်သးထီၣ်တခါန့ၣ် လါ December တခါန့ၣ် ဟဲတုၤသနာ်က့န့ၣ် တဒုးသူၣ်ခုသးခုပတၢ်အိၣ်မူဘၣ်. မုၢ်ဆါညါလံာ်စီဆှံတဲဘၣ်ပှၤလၢပကဘၣ်ပျၢ်က့ၤပှၤဂၤတၢ်ကမၣ်, ပနာ်သပှၢ်တၢၢ်လီၤ တၢ်ပျၢ်ပှၤဂၤတၢ်ကမၣ်န့ၣ်မ့ၢ်တၢ်တဖးကီညါ, ပှၤမၤဘၣ်ပှၤန့ၣ်ဆါဒိၣ်မးလီၤ. ဘၣ်ဆၣ်ဒီပုၢ်ဝဲၢ်, ပှၤလၢမၤဘၣ်ပှၤသ့ၣ်တဖၣ်တၢ်သ့ၣ်တဖၣ်လဲၤပူၤကွံာ်, ဘၣ်ဆၣ်အိၣ်လၢပနီၢ်ကစၢ်ဒၣ်ခီ, ပတလဲၤပူၤကွံာ်နီတဘျီ, အိၣ်က့ၤလၢပသးပူၤထီဘိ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 , ဝံၤဘျီန့ၣ်န့ၣ် အိၣ်လီၤကထြၢဒီးကဲက့ၤတၢ်သူၣ်ကိၢ်သးဂီၤလၢပတၢ်အိၣ်မူပူၤ. တနံၤအံၤ ခဲကတၢၢ်လါ လါ December ဟဲတုၤလံ, ယဆၢမုၢ်လၢ်, ပကစၢ်ခရံာ်ဆၢမုၢ်လၢ်, လၢလါ December လါန့ၣ် ပကပှဲၤထဲတၢ်သူၣ်ခုသးခု, ပမ့ၢ်အိၣ်ဒီးဒၢပတံၤသကိးတဂၤလၢပသးထီၣ်, ပကပျၢ်က့ၤတၢ်ကမၣ်လၢပသးပူၤ. ပမ့ၢ်ထံၣ်ဝဲဒၣ် ပဒီပုၢ်ဝဲၢ်တဂၤဂၤမ့ၢ်မၤဘၣ်ပှၤ, ဒီးပသးပှံၢ်ထီၣ်လၢပသးကံၢ်ပူၤ, ပကဃ့ဘါထုကဖၣ်ဒီးပျၢ်တၢ်ကမၣ်, ဒ်ခရံာ်ပျၢ်ပတၢ်ကမၣ်အသိးန့ၣ်တက့ၢ်. ဒီးယဆၢမုၢ်လၢ်လီၤ, လါ December လၢကဟဲတုၤန့ၣ် ပကပှဲၤထဲတၢ်သူၣ်ခုတၢ်သးခုန့ၣ်လီၤ. ဒီးလံာ်စီဆှံတဲဘၣ်ပှၤဒီး ဖဲကလီးစဲး အဆၢဒိၣ် 3 အဆၢဖိ 14 တဲဒ်န့ၣ်လီၤ. တၢ်န့ၣ်တဖၣ်ခဲလၢာ်အဖီခိၣ်, ကူထီၣ်သိးထီၣ်တၢ်အဲၣ်တၢ်ကွံ လၢအမ့ၢ်တၢ်လၢတၢ်ပှဲၤအပျံၤစၢဃာ်တၢ်န့ၣ်တက့ၢ်. တနံၤညါအံၤ ပကပျၢ်ပှၤဂၤတဖၣ်ခဲလၢာ်, ဒီးပကကူထီၣ်သိးထီၣ်ခရံာ်အတၢ်အဲၣ်လၢပသးကံၢ်ပူၤ, ဒီးတၢ်သ့ၣ်တဖၣ်န့ၣ် ကစၢဃာ် ပျံၤလၢစၢဃာ်ပတၢ်မူန့ၣ် ကဘ့ၣ်လီၤဃံၤဝဲဒၣ်, ဒီးကကဲထီၣ်က့ၤပျံၤလၢစၢဃာ်တၢ်အဲၣ်တၢ်ကွံလၢပသးကံၢ်ပူၤ. ပျံၤတဘိန့ၣ် စၢဃာ်တ့ၢ်ဝဲဒၣ် ပကစၢ်ခရံာ်အတၢ်အဲၣ်ဒီးနၤဒီးယၤ. ပျံၤတဘိန့ၣ် ကစၢဃာ်ဝဲဒၣ် ဒီးပတၢ်အဲၣ်ပှၤဂုၤပှၤဂၤ, ဒီးနာ်သပှၢ်တၢၢ်လီၤ လါ December န့ၣ် ကဟဲစိာ်ဒီးတၢ်သူၣ်ခုတၢ်သးခု တၢ်သူၣ်မုာ်သးမုာ် romantic အိၣ်ဒီးတၢ်သူၣ်ခုသးခုလၢလါ December ခါ, နကဟးဆၢဂ့ၤဆၢဝါပှၤဂၤ ပှဲၤတၢ်ဂံၢ်တၢ်ဘါလၢခရံာ်ပူၤန့ၣ်လီၤ. မ်ယွၤဆိၣ်ဂ့ၤကိးဂၤဒဲး.